ဝဲအံၤဝဲအီၣ်ချိၣ် ချိၣ်, အံၤချိၣ်, အကိးလၢချိၣ်ခး အကိးလၢချိၣ်, ချိၣ်ပနၢ်ယံာ်ယ့ၤ, ချိၣ်ဘီယ့ၤ, အံၤ, ယဲယအီၣ်ဝံၤလံ, ချိၣ်တခွါယအီၣ် ဒီးချိၣ်တခါဒီးအီၣ်ဝံၤယဲၢ်ခီဒီး, အံၤ, ထံဒိၣ်ကီၢ်လဲၢ်ဟဲက့ၤအီၣ်ချိၣ်ထံဧါ အိၣ်လၢထံဖးဒိၣ်ပကီၢ်ဖးဒိၣ်လီၤ ဟဲက့ၤအီၣ်ချိၣ်ဒီး, ဖိဒီးလံၤလွံၢ်, ဟဲက့ၤအီၣ်ချိၣ်ဒီးဖိဒီးလံၤလွံၢ်သုးက့ဃုခိၣ်ဒီလံန့ၣ်, အဝဲအံၤ တၢ်လၢချိၣ်န့ၣ် နအီၣ်န့ၣ် ဂ့ၤဝဲဒၣ် တၢ်ဆူၣ်ယ့ၤ တၢ်ထူၣ်ယ့ၤ ထူၣ်ဆိၣ်ပျၢ်ဆိၣ် ထူၣ်ဂ့ၤပျၢ်ဂ့ၤ, နီၢ်ကီၢ်ချိၣ်န့ၣ် ဂ့ၤတသံဖးဒိၣ်တထူၣ်လီၤ. မ့မ့ၢ်လၢအကုဟီဒီး ပှၤဘၢဝဲဒၣ်ကဲထီၣ်လၢထူၣ်လီၤ ပှၤအီၣ်ဒီးတဘျုးသဲသးကဒီးတၢ်လၢချိၣ်ကုန့ၣ် ဝံၣ်မး ဝံၣ်မး. မ့ၢ်မိၣ်သးချိၣ်န့ၣ် မၤလီၤလၢနၤ ပကဆှၢန့ၢ်သုဝဲအံၤန့ၣ်, အမိၢ်ပှၢ်မ့ၢ်ဆံးနာ်က့ နအီၣ်ဝံၣ်ကိးမီယံာ်လီၤလဲၤချိၣ်ဝဲအံၤ, တညါဘၣ်. တၢ်လၢချိၣ်န့ၣ် ပှၤဆိကမိၣ်လၢ ပှၤအီၣ်ဝဲန့ၣ် ပှၤအီၣ်ဝံၣ်ဒီးလီၤယါန့ၣ်လီၤ မ့ၢ်ပှၤချိၣ်န့ၣ် ဂ့ၤကသံၣ်ဖးဒိၣ်တထူၣ်လီၤ. အကုန့ၣ် ပှၤဘၢဒီးမ့ၣ်အူ လီၤကဘိၣ်ဝါလီၤကဲထီၣ်လၢထူၣ်လီၤ ပှၤအီၣ်ဒီးတဘျုးသဲသးခဲလၢာ်က့လီၤ. မၤမ့ၢ်သ့န့ၣ် အီၣ်ဒီးအကုပှၤန့ၣ်သ့ခဲလၢာ်က့လီၤ. မၤမ့ၢ်တသ့ဒုးအီၣ်နီၢ်ဝံၤဘၣ်ကၠူဝံၤအကုလီၤန့ၣ်. ကွၢ်အံၤ အမုၣ်ကနီၤခံဂၤအံၤ အီၣ်ချိၣ်မးတသဲလၢၤဘၣ်, ဃိလီၤခိၣ်ဆူဝံၤလီၤလဲၣ်အံၤ, အတၢ်ဘဲဘၣ်ထဲလဲၣ်ခီလဲၣ် မၤကတယၤတဘၣ်လၢၤက့ၤ. သီခွဲးတဖျၢၣ်န့ၣ် သီခွဲးတဲပြဲၢ် နမၤကြီညီဝဲလဲၣ်, လၢ ပှၤကူၣ်လီၤဆီညါ, ဆီဒီဘ့ၣ် ဆီခံဘ့ၣ်. အီၣ်ချိၣ်ဝံၤန့ၣ် ပကအီၣ်ဒီးဆီညၣ်လီၤ. တမ့ၢ်ကလီကလးဘၣ်, ကြီတမီၣ်တမ့ၢ်ဘၣ်, ကၢ်နးလီၤ. ဖဲအံၤန့ၣ် တမ့ၢ်လၢဆီဘီဆီဘုး, တမ့ၢ်လၢဆီဘီဘၣ်နီၤ, တမ့ၢ်ဆီဒါဘၣ်နီၤ, အဝဲအံၤန့ၣ် ဆီလၢပှၤကညီဘုးဝဲဒၣ်. မ့ၢ်တဲလိၤလိၤန့ၣ် ဝဲဆီပှၤကညီ. ပှၤကညီအီၣ်ဘုဘၣ်ဒ်သိး, နကပှၤတဲဝဲန့ၣ်, ထီၣ်ပှၤကညီတမ့ၢ်ဘၣ်, ထီၣ်ဒၢ, ထီၣ်လၢဆီလၢပှၤဘုးဝဲဒၣ်န့ၣ်, နမ့ၢ်တဲလိၤလိၤလၢပှၤကညီတဲလၢချ့န့ၣ် ဆီပှၤကညီ. ပှၤကညီ တဲထီၣ်ကညီအီၣ်ဘုဘၣ် တဲထီၣ်ဒၢ. ဝဲဆီဒၢ ဆီဒၢ တမ့ၢ်လၢဆီလၢ ဆီဒါ ဆီဘီ, ဆီ 28 သီ ပှၤဘုးဝဲန့ၣ်ဘၣ်, ဆီဝဲပှၤဘုးဝဲလၢနံၣ်မး. အံၤန့ၣ်တဘ့ၣ်န့ၣ်အိၣ်ဝဲဒၣ်တနံၣ်လံ, ဖးကီၢ်လၢလဲၣ်လီၤ. နကွၢ်နၤနီၢ်မ့ၢ်ဆံးနာ်က့န့ၣ် အညၣ်ကိၢ်ကျံ ပှၤနီၢ်သဒါအီၣ်ပှၤတချိၣ်န့ၣ် ကွၢ်သီခွဲးဖျၢၣ်တဲဝဲချုးဒံးတထံၣ်န့ၣ်နၤ, တဲသီခွဲးဖျၢၣ်ဟူဒီယုၢ်လီၤတဲဝဲဒၣ်. တၢ်အံၤသီခွဲးဖျၢၣ်အံၤကဲကဒီးတၢ်ဆိကမိၣ်လၢနီၢ်သဒါအဂီၢ်ဒီးပှၤ ထံၣ်အကီလဲၤလဲၤ, သီခွဲးဖျၢၣ်သးသမူဒိၣ်ဝဲဟူဒီယုၢ်, နီၢ်သဒါ စံးဝံၤစါယဂဲၤဝဲဖးဒိၣ်. ဒ်ခီဖိနီၢ်အီလီၤကသံၣ်ဝံၤလံဧါ.